ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. တနံၤညါအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲ ပယီၤသုးဟးတလၢဒီးတၢ်ပာ်သဂၢၢ်ခးလၢသးအိၣ်ထီၣ်ဝဲအဂ့ၢ်န့ၣ်လီၤ. ဖဲလါအီးကထိဘၢၣ်ထီၣ် 28 သီ 2021 အနံၣ် အနံၤဂီၤခီ 6 နၣ်ရံၣ် 5 မံးနံးဆၢကတီၢ် ပယီၤသုးကလၢၤလၢအအိၣ်ဆီလီၤအသးလၢ မီၤဖူဟးထီၣ်ဝဲဒီး လဲၤဝဲဆူသ့ၣ်သၣ်မုၣ်ဒၢ နီၣ်ထီထၣ်ဟီၣ်ကဝီၤန့ၣ်လီၤ. ပယီၤသုးဟးတလၢအဖီခိၣ် ပသ့ၣ်ညါဘၣ်လၢ တၢ်ပာ်သဂၢၢ်ခးလိာ်သးအိၣ်ထီၣ်ဝဲဒီး သုးဒူစိအသုးဒ့ခံတဘျီ အဃိပယီၤသုးသံဝဲတဂၤန့ၣ်လီၤ. မၤကဒီးဖဲဟါခီလီၤ 6 နၣ်ရံၣ်ဆၢကတီၢ် လဲၤကဒီးဝဲဆူခူလူၢ်အဃိ တၢ်ပာ်သဂၢၢ်ခးလိာ်သးအိၣ်ထီၣ်ကဒီးဝဲတဘျီ ဒီးပယီၤသုးသံဝဲခံဂၤန့ၣ်လီၤ. သုးဒူစိအပှၤသုးဖိလၢ တအဲၣ်ဒိးပာ်ဖျါမံၤတဂၤစံးဝဲ, ခီဖျိပယီၤသုးတဖၣ် တအဲၣ်တၢ်မုာ်တၢ်ခုၣ်ဒီး အဲၣ်ဒိးမၤတၢထီၣ်တၢလီၤတၢ်, ဒီးအဲၣ်ဒိးဂုာ်န့ၢ်ဆူၣ်ဟီၣ်ကဝီၤအဃိ အဝဲသ့ၣ်ဆှၢထီၣ်ဝဲအပှၤဒီး လဲၤဖဲအသးက့ၤဖဲအသးန့ၣ်လီၤ. စးထီၣ်ဖဲလါအီးကထိဘၢၣ်ထီၣ် ပယီၤသုးတဖၣ်ဆှၢထီၣ်ဝဲ အတၢ်စုကဝဲၤ ဒီးတၢ်အီၣ်တၢ်အီတဖၣ်အမဲာ်ညါ ဟးတလၢက့ၤတလၢဝဲ လၢအပူၤဒီးပှၤဟီၣ်ကဝီၤဖိ ဒူဖိသဝီဖိတၢ်ဖံးအီၣ်မၤအီၣ်အလီၢ်န့ၣ်လီၤ. မၤကဒီးဖဲ 29 သီနံၤ ဟါလီၤခီ 7 နၣ်ရံၣ် 30 မံးနံးဆၢကတီၢ် ပယီၤသုးကလၢၤလၢအမ့ၢ် ခမရ 20 အိၣ်ဆီလီၤအသးလၢလူၢ်သီကီၢ်ဆၣ် စီၤမုၢ်ပျီကရူၢ် ဝၤကျ့ၤတူၢ် ခးပျံၤခးဖျိးဝဲဒၣ်ကမျၢၢ်ထံဖိကီၢ်ဖိလၢအကူးဘုဖဲ ချုးမုၢ်ပျီဆၢကတီၢ်န့ၣ်လီၤ. ပယီၤသုးခးလီၤကျိအဖီခိၣ်ကဲထီၣ်ဝဲဒၣ် တၢ်ကီတၢ်ခဲတၢ်ပျံၤတၢ်ဖုးလၢ ကမျၢၢ်ဖိသ့ၣ်တဖၣ်အဂီၢ် တကးဒံးဘၣ်အမဲာ်ညါအဝဲသ့ၣ်တဖၣ်ကူးက့ၤဘုတဘူၣ်လၢၤဘၣ်န့ၣ်လီၤ. ပှၤလီၢ်ကဝီၤဖိလၢအမ့ၢ် စီၤမီၣ်လ့ အဝဲစံးဝဲ, ပယီၤသုးတဖၣ်မၤနၢၤအီၣ်ဃီၤဝဲဒၣ်ထံဖိကီၢ်ဖိလၢကီၢ်ပယီၤဒီတဘ့ၣ်ညါ, တကးဒံးဘၣ်အမဲာ်ညါအဝဲသ့ၣ်တဖၣ် ဟဲထီၣ်ဝဲဒၣ်လၢပတၢ်လီၢ်တၢ်ကျဲဒီး ပဟီၣ်ကဝီၤပူၤ, ဒီးခးပျံၤခးဖျိးပှၤလၢကျိထီဘိန့ၣ်လီၤ. ပယီၤသုးခးပျံၤခးဖျိးကမျၢၢ်ဖိလၢ ပှၤသူၣ်ဘုအဆၢကတီၢ်တုၤခဲအံၤန့ၣ် တပတုာ်ဒံးဘၣ်အမဲာ်ညါ ဟူးဂဲၤအါထီၣ်ဝဲဒၣ်ကွ့ၢ်ကွ့ၢ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. မၤကဒီးဖဲလါအီးကထိဘၢၣ်ထီၣ် 29 သီ 2021 နံၣ်န့ၣ် ပယီၤသုးမီၤစိရိၤ ခးပျံၤခးဖျိးကမျၢၢ်ထံဖိကီၢ်ဖိလၢဒူသထူၣ်သုးက့တၢဟီၣ်ကဝီၤပူၤန့ၣ်လီၤ. ဒူသထူၣ်ကီၢ်ရ့ၣ်သုးက့တၢဟီၣ်ကဝီၤပူၤ ပယီၤသုးမီၤစိရိၤတဖၣ် မၤပျံၤမၤဖုးကမျၢၢ်ဒီးခးပျံၤခးဖုးကမျၢၢ် လၢအတၢ်ကမၣ်တအိၣ်နီတမံၤဘၣ်န့ၣ် ပသ့ၣ်ညါဘၣ်ကိးဂၤဒဲးလီၤ. ဒ်န့ၣ်အမဲာ်ညါတကးဒံးဘၣ် မၤဆူၣ်ထီၣ်အပှၤဂံၢ်ဘါလၢကထီၣ်မၤလီၤမၢ်ကွံာ်ဝဲဒၣ်ကလုာ်ဒူၣ်ဖိ ကိးဒူၣ်ဒဲးဃၣ်ဃၣ် လၢပသမၢလီၤတအိၣ်ဘၣ်န့ၣ်လီၤ. ဒီးပယီၤသုးမီၤစိရိၤတဖုအံၤ တနံၤဘၣ်တနံၤ ခးလီၤကျိဒိၣ်ဒီးကျိဖိလၢကမျၢၢ်ထံဖိကီၢ်ဖိတၢ်ဖံးအီၣ်မၤလီၤကျဲတတီၤ မ့တမ့ၢ်တတီၤန့ၣ် ပသ့ၣ်ညါဘၣ်ကိးမုၢ်နံၤဒဲးအဂ့ၢ်န့ၣ်လီၤ. မၤကဒီးဖဲလါအီးကထိဘၢၣ်ထီၣ် 29 သီ 2021 နံၣ်အနံၤ ပယီၤသုးမီၤစိရိၤတဖၣ် ဟဲထီၣ်ဝဲလၢ ဒူသထူၣ်ဟီၣ်ကဝီၤပူၤ ကါဃုခိၣ်လၢအမ့ၢ်ဝဲဒၣ် မိၢ်န့ၢ်ကိတၢ်လီၢ် တနံၤဃီဖဲ 12 နၣ်ရံၣ်ဆၢကတီၢ် ဆီလီၤဝဲကျိဖးဒိၣ် ဖဲထံညၣ်ဘီဃိၣ်ခိၣ် 60 mm တခိၣ်, ဝံၤဒီးဖဲ 12 နၣ်ရံၣ် 30 မံးနံးဆၢကတီၢ် ခးဝဲဒၣ်ကျိဖးဒိၣ် 60 mm လွံၢ်ထံၣ်, ဒီးလီၤတဲာ်ဘၣ်ဖဲ တပျဲကျိအဆၢလး ခံဖျၢၣ် လၢကမျၢၢ်တၢ်ဖံးအီၣ်မၤအီၣ်အလီၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ပသ့ၣ်ညါဘၣ်လၢပယီၤသုးမီၤစိရိၤလၢ အဟဲထီၣ်ဟူးဂဲၤဝဲလၢဒူသထူၣ်သုးက့တၢဟီၣ်ကဝီၤပူၤတဖၣ် မၤဘၣ်ဒိဝဲကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်ဒ်အမ့ၢ် တၢ်ခးလီၤကျိဖးဒိၣ်ကျိဖိဆူကမျၢၢ်တၢ်ဖံးအီၣ်မၤအီၣ်လီၢ်အကျဲ မ့ၢ်ဂ့ၤ, ခးပျံၤခးဖုးဝဲမ့ၢ်ဂ့ၤ, အိၣ်ဝဲဒၣ်တပယူာ်ဃီအဂ့ၢ်န့ၣ် ပသ့ၣ်ညါဘၣ်အီၤလၢ လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. တနံၤညါအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်မုာ်ထီဘိတက့ၢ်. တၢ်ဘျုးဒိၣ်မးလီၤ.